ခဲနံၣ်န့ၣ် ပကလဲၤကွၢ်ဒီး ကဲ ပယီၤခးလီၤတၢ်မး, ကိၣ်တ့ၢ်သိနီၤ, ကိၣ်တ့ၢ်သိခးဝဲဒၣ်, 120 မးနီၤ, ခဲန့ၣ် အဝဲလီၤတဲာ်ဝဲဒၣ်လၢဘီဆီလူၢ်မ့ၢ်ဧါ, လၢယိၤကီၢ်ဘၣ်ဒၣ်, ကိၣ်တ့ၢ်သိခးဝဲဒၣ်, ခဲနံၣ်ပကလဲၤကွၢ်မး, ပကလဲၤကွၢ်ဒီးစၢ်ဘျးတၢ်အိၣ်သး, မ့ၢ်သ့ၣ်ဒ် မ့ၢ်ပယီၤဒ် တဲဝဲလၢကခးလၢ ပှၤကညီကီၢ်ပၤလီၤမး, မ့ၢ်သ့ၣ်န့ၣ်မ့ၢ်ဧါ, ပယီၤထံၣ်အမဲာ်ထံၣ်အသးဘၣ်မ့ၢ်ဧါ, အဝဲန့ၣ် ကဆံၣ်ဝဲယကလဲၣ်မ့ၢ်ဧါ, ကိညါလၢတၢ်ဆိၣ်ဂ့ၤဆိၣ်ဝါလၢတတုၤလၢ ခဲပူၤလၢမဲၢ်လးပူၤဒဲကဝီၤပူၤဒံးဘၣ်မ့ၢ်ဧါ, မ့ၢ်ခးတပှၢ်တဲဝဲန့ၣ်တုၤတကဲတကီၢ်, ခဲန့ၣ် မၢဖိသၣ်ဖိတဂၤလဲၤကွၢ်မး, ကဲဝဲဘိၣ်လၢခဲပူၤအံၤလီၤမး, တထံၣ်ဘၣ်နီတဘျီအံၤဘၣ်, ကွၢ်စၢ်ကွၢ်တဘျး တၢ်အိၣ်သးမၤသးလဲၣ် ကွၢ်စၢ်ကွၢ်တဘျး လီၤတဲာ်ဒ်လီၤတဲာ်န့ၣ်လွံၢ်ဖျၢၣ်မး ပှၤတဲ, နာ်က့န့ၣ် လွံၢ်ဖျၢၣ်န့ၣ် ပှၤထံၣ်ဝဲခံဖျၢၣ်မး, နဝဲဖျၢၣ်အိၣ်ယံၤကဲး ပကဲကွၢ်ဆိလၢအဘူးဖျၢၣ်မး, ကွၢ်စၢ်ဝဲတၢ်အိၣ်သးတဘျး, ဟဲပှဲၤစံတဂၤခံဂၤ, အိၣ်လၢခဲပူၤထံၣ်ဘၣ်နီတဘျီဘၣ်, မ့ၢ်ဧါ ကွၢ်စၢ် ဒီးလၢနပၢ်အီၤညီကီၢ်လဲၤလဲၣ် ထံဝဲကီၢ်လီၤ, ခဲတၢ်ပာ်အီၤဒီး ဘီဆီလူၢ်မး, ဘီဆီလူၢ်ကဲ လၢယိၤကီၢ်ပှၤလီၤဒၣ်, အညီဖိအိၣ်ဒၣ်, ကွၢ်စၢ်ဝဲတဘျးတၢ်အိၣ်သး, ထံၣ်ဘၣ်နီတဘျီအံၤဘၣ် ကိးကျိဘၣ်တလီၤတဲာ်လီၤ အိၣ်ခဲပူၤမ့ၢ်ဧါ အိၣ်ခဲပူၤ အိၣ်ခဲပူၤလီၤ, မိၢ်ပၢ်ဒ်စံၣ်ဘၣ်ပယီၤမ့ၢ်ဧါ စံၣ်ဘၣ်ပယီၤနာ်က့သ့ၣ်, လၢကစၢ် ဒီးအိၣ်ဒီးကပၤလၢ် တၢ်ဘၣ်တၢ်ကခိၣ်ဝဲနီၤ, ဘၣ်လီၤ, ကွၢ်စၢ်ကဲ, ဒီပုၢ်ဝဲၢ်သ့ၣ်, ကွၢ်စၢ်ဝဲလၢမ့ၢ်ဘူးကဲ, အီတၢ်ကပၤအံၤန့ၣ်ဖုဒၣ်, oh shit, okay နီၤ, ဒီပုၢ်ဝဲၢ်သ့ၣ်အံၤကွၢ်, ဘၣ်တၢ်ကပၤ, ဘၣ်တၢ်ကပၤလီၤမးအံၤ, အလီၢ်မး လီၢ်ဘျံး မ့ၢ်ဘၣ်လၢတၢ်ပၢခိၣ်န့ၣ် ဘၣ်သ့ၣ်ကလီၤဆ့ညါဒံး, ကွၢ်လၢတၢ်ကပိာ်ပာ်မး, လၢနပၢ်ဒ်ကဲကညီကီၢ်လီၤမး လၢပၢ်ဒ်ကဲယိၤကီၢ်, ထံကျိဆၢမးမ့ၢ်, ထံကျိဆၢ, အကဲအခီသ့ၣ်, ထံဃုဘၣ်လၢၤဘၣ်, နကွၢ်လၢတၢ်ဝဲညါလၢ ထံညီနံၣ်ကျါဒ်ကတဲမုၢ်ဆ့ၣ်မုၢ်ဝါလီၤ ဘၣ်ဆၣ်နာ်က့န့ၣ်ကဲ ဟဲလီၤတဲာ်လၢယိၤကီၢ်ဘၣ်ဒံးဧါ, မ့ၢ်တမ့ၢ် ထၢမဒါ express ဘၣ်မ့ၢ် FS တဲဝဲ, အလီၢ်ဒ်ဘျ့ဘျ့တစဲးတမှဲး, ဟဲလီၤကွၢ်ပျီဒီး မ့ၢ်ဖိသၣ်ပုၢ်ဒါဖိဟဲန့ၣ်ပျီ, လီၤတဲာ်န့ၣ်လွံၢ်ဖျၢၣ်မး ကဲဒီပုၢ်ဝဲၢ်သ့ၣ် နာ်က့သ့ၣ်အီၤဒ်ဝဲပဟး တနံၤညါဒီး ကွၢ်ကၢ်အံၤ, ဟးအီၤဒ်ဟးလၢ FS ကွဲး ဟး လၢနထံၣ်လၢထံၣ်လီၤ, လီၤတဲာ်အီၤဒ်လီၤတဲာ်လၢဖျၢၣ်လၢဖျၢၣ်ဒံးဧါ, အဃိန့ၣ် အိၣ်လၢခဲပူၤနာ်က့ဘၣ်ပလီၢ်သးခဲလၢာ်လီၤ, လိၤလိၤလိၤ, ပယီၤသးတဆးဘၣ်, အခးကြီသ့ၣ်ပာ်ကၠီလီၤ, က့လံ က့လံ, ဟဲကွၢ်ပျီတစဲးတၢ်လီၤ. မ့ၢ်ကျိချံဖျဲၣ်တကျးလၢကျဲယဘၣ်, နာ်က့ပယီၤကျိချံမးဝဲဒၣ်, အဃိန့ၣ် ကဲတၢ်ကတီၢ်ယီၤ ဘီဆီလူၢ် မ့ၢ်ပကိးဘီဆီလူၢ်, လၢယိၤကီၢ်ဘၣ်ဒံးဧါ, ဟဲကွၢ်ပျီဒီးတစဲးဘၣ်, အိၣ်လၢခဲပူၤထံၣ်ဘၣ်ကြီဘၣ်, တီသးကိးဒၣ်ပြး, ကွၢ်ထီၣ်သးဘီဆီလူၢ်တၢ်လီၢ်, အဝဲညါပှၤကဲသူၣ်လီၤဆီလီၤဟံၣ်အိၣ်မး, ကဲလၢယိၤကီၢ်ဘၣ်န့ၣ်, ဘူးဒီးလၢ ထံနံၤထံနံၤထံၣ်ဘၣ်ဒံးဧါ, ညါပှၤကဲအိၣ် ညါပှၤ, တနီၤ အိၣ်လၢဝဲညါကီၢ်တဘူၣ်လၢၤဘၣ်လီၤ ဟဲက့ၤစံၣ်အိၣ်အိၣ်ဒံးဧါ. ကီးဒဲး, စံၣ်ဟိမးပတုာ်တၢ်ဂီၤမူဝဲလီၤနီၤ, စံၣ် စံၣ်.